ကိးဂၤဒဲးနီၤ မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါလၢအမ့ၢ်ဝဲဒၣ်လါ September 29သီ 2023အနံၤနီၤ ယကဟဲတဲန့ၢ်လိာ်သးတၢ်ကစီၣ် ယတဲညီနုၢ်ဝဲဒၣ်ထံဂုၤကီၢ်ဂၤတၢ်ကစီၣ် Global News နီၤ Global News န့ၣ်ဒီး အါတက့ၢ်တၢ်ကစီၣ်လၢယတဲန့ၣ် သုသ့ၣ်ညါလီၤနီၤ ဘၣ်ထွဲဘၣ်ဃးဒီးထံရူၢ်ကီၢ်သဲး ဘၣ်ထွဲဘၣ်ဃးဒီးတၢ်ဒုးတၢ်ယၤ ဒီးပတဲတၢ်ကစီၣ် မ့မ့ၢ်တၢ်ကစီၣ်လၢပတဲအီၤလၢညီနုၢ်လၢဒ်သိးတၢ်ဒုးတၢ်ယၤသ့ၣ် ပၣ်ဃုာ်ဒီးထံရူၢ်ကီၢ်သဲးန့ၣ် အကီက့ၤဒီပုၢ်ဝဲၢ် တမ့ၢ်လၢအညီဒ်သိးလၢပဟံးဝဲဒၣ် ပှၤဂ့ၢ်တဂၤ ပဟဲတဲတၢ်ဂ့ၢ်တခါ ပဟဲတဲဘၣ်နီၤ ဘၣ်မနုၤဃိလဲၣ် အဝဲတဲစးထီၣ်လၢမုၢ်ထီၣ်တုၤလၢမုၢ်နုာ် မုၢ်နုာ်တုၤလၢမုၢ်ထီၣ်နီၤ ဘၣ်က့ၤ record က့ၤတၢ်ဂ့ၢ်တဘျုးခါနီၤ ဒ်လဲၣ်ဒ်လဲၣ်ဒီး ယကတဲဒီး original တၢ်ကစီၣ်လံာ်န့ၣ် အိၣ်ဝဲဒၣ်ဖဲ YouTube တၢ်အိၣ်မူတဘီအံၤ အဖီလာ် ဘၣ်ဃးဒီးတၢ်ကစီၣ်တဟါညါန့ၣ်လီၤ. ဘၣ်တဲတၢ်ကယီယီကိးယုၢ်သးဂ့ၤဒၣ် တၢ်ကူၣ်ထီၣ် အဃိသတးန့ၣ်ဒီး လဲၤကွၢ်က့ၤနီၤ comment တၢ်သံကွၢ်မ့ၢ်ဒီး ပကဟဲဖးလီၢ်ခံကတၢၢ်န့ၣ်လီၤ. တၢ်ကစီၣ်အိၣ်တဘျုးထံၣ်ညါတဟါညါအံၤလၢအလီၤဆီလီၤအသးနီၤ အဝဲတၢ်ကစီၣ်လီၢ်လံၤပိာ်ထွဲအိၣ် ဒီးတၢ်ကစီၣ်လၢအသီအိၣ်အဃိန့ၣ်ဒီး ပကဟဲ share န့ၢ်လိာ်သးနီၤ ဒီးဒ်လဲၣ်ဒ်လဲၣ်ဒီး တၢ်ဂ့ၢ်လၢအလဲၤပူၤဝဲတသ့ဘၣ်လၢယတဲညီနုၢ်အီၤန့ၣ် ကဘၣ်ဃးဝဲဒၣ်ဒီး Russia Ukraine အတၢ်ကစီၣ်တၢ်ပိာ်ထွဲန့ၣ်လီၤ. ဒုးလိာ်သးကိးမုၢ်နံၤ တဝံၤဒံးဘၣ်နီၤ ဒုးဒံးတၢ်တၢ်လီၤ ဒီးအဝဲဒၣ်တၢ်ဒုးသ့ၣ်တဖၣ်န့ၣ်ဒီး ဆူၣ်မးလၢခံကပၤလၢနီၤ အဝဲဒၣ် Ukraine က့ၤဟံးတၢ်လီၢ်န့ၢ်တနီၤ Russia ထီၣ်ဟံးဒီးအသီန့ၢ်တနီၤ နၤဟံးယၤဟံး နၤလူၢ်ယၤလူၢ် ဒီးပကတဲလိာ်သးတၢ်ဂ့ၢ်ပိာ်ထွဲမဟါတစဲးဖိဘၣ်ဃးဒီးအဝဲ ယတဲဖိတကိးဒီးယၤဒီး ဘၣ်ထွဲဘၣ်ဃးဒီးမဟါကအုလၢ အမဟါကအု Poland ဒီး Ukraine အပြဿနာအိၣ်တခါယါနီၤ လၢ Poland တဲဝဲဒၣ်လၢ တဆှၢန့ၢ်ဝဲဒၣ် Ukraine တၢ်စုတၢ်ဝဲၤလၢၤဘၣ် ဒီးဖဲဖဲန့ၣ်ဝံၤအလီၢ်ခံဒီး ဒ်သိးတၢ်ဂ့ၢ်တခါန့ၣ် ဒ်သိးပတဲန့ၣ်နီၤ နမၤကဲန့ၣ်ဒ်တညီဘၣ် နကဘၣ်ကျဲၤလိာ်သးနီၤ ဒီးဒ်န့ၣ်အသိးပတဲလၢ embassy နီၤ လၢပှၤမီၢ်သီမီၢ်လၤမၤသကိးဒၣ်ပဒိၣ်တကိးပဒိၣ်ဟီဒ်ဒီး ကျဲၤလိာ်အသးလံ ဒီးထံဖိကီၢ်ဖိနာ်က့ဒီးခံကပၤလၢာ်န့ၣ် အဝဲဒၣ်ဃ့ထီၣ်ဝဲဒၣ်လၢကီၢ်ခံဘ့ၣ်ကဖီၣ်လိာ်ဒံးစုနီၤ သုတမၤကီၢ်ကဲတဂ့ၤ အဖီခိၣ်န့ၣ်ဒီး အဝဲ ကီၢ်ခံဘ့ၣ်န့ၣ်နီၤ အဝဲဒၣ် Ukraine အကိးဝဲဒၣ် Ukraine defense နီၤ ကိးဝဲခိၣ်တီလီၤလဲၣ် Ukraine defense ခါန့ၣ်နီၤ အဝဲတဲတဲလီၤဝဲဒၣ်လၢခီပညီ ခဲခဲအံၤန့ၣ်နီၤ ပှၤခံဖုန့ၣ် defense of Ukraine, sorry, defense of Ukraine နီၤ ပှၤခံဖုအံၤန့ၣ် ဖီၣ်လီၤကဒါက့ၤစုလံန့ၣ်လီၤ. Poland ဒီး Ukraine န့ၣ် ဖီၣ်လီၤကဒါက့ၤစုန့ၣ်လီၤ. ဒီးအဝဲဒၣ်ဒ်သိးမဟါကအု အဝဲ Poland တဲလီၤဝဲဒၣ်လၢ တမၤစၢၤဝဲဒၣ် Ukraine တၢ်စုတၢ်ကဝဲၤလၢၤဘၣ်န့ၣ်ဒီး ခဲခဲအံၤန့ၣ် အဝဲ ပကတဲလဲၣ် ဖီၣ်လီၤက့ၤစုလံနီၤ ပြဿနာတအိၣ်လၢၤဘၣ် တၢ်ဂ့ၢ်ကီတအိၣ်လၢၤဘၣ်နီၤ ဒီးမ့ၢ်တၢ်လၢအဂ့ၤလီၤ. ဒီးပိာ်ထွဲထီၣ်ခံ ပကတဲလိာ်သးတစဲးဖိ လီၤမၢ်တၢ်ကစီၣ်တခါအံၤဒီး လီၤမၢ်တဘျီလံ ဒ်သိးအဝဲ Ukraine န့ၣ် တီၣ်ထီၣ်ဝဲဒၣ်လၢကကဲထီၣ်ဝဲဒၣ် EU member န့ၣ် စးထီၣ်ဖဲတၢ်ဒုးကဲထီၣ်ဖဲ မဟိကအုလါ February စးထီၣ်23 24န့ၣ်နီၤ ဒီးတၢ်ဒုးတအါသီတအါလါဘၣ်ဒီး အဝဲနုာ်လီၤဝဲဒၣ်ဆူ ဖံးလီၤဝဲဒၣ် form တီၣ်ထီၣ်ဝဲဒၣ် Europe member တခါန့ၣ်မ့ၢ်နီၤ EU member တခါန့ၣ်ဒီး တုၤခဲခဲအံၤန့ၣ် ပတနၢ်ဟူတၢ်ဆၢနီတမံၤဘၣ် sorry ပတနၢ်ဟူတၢ်ဆၢနီတမံၤဘၣ်နီၤ ဒီးအဝဲ ဖဲဖဲန့ၣ် Hungary နီၤ Hungary ပသ့ၣ်ညါ မ့ၢ်ဝဲဒၣ် EU member စ့ၢ်ကီးလီၤ. ဒီးမ့ၢ်ဝဲဒၣ် NATO member စ့ၢ်ကီးလီၤ Hungary ကီၢ်တဘ့ၣ်န့ၣ်မ့ၢ်နီၤ အဝဲဒၣ်န့ၣ် ရ့လိာ်အသးဒီး အရ့လိာ်အသးဒီး ပကတဲလဲၣ် Russia န့ၣ် ဘူးမးနီၤ ကဲနာ်က့ EU member NATO member နာ်က့န့ၣ် အဝဲ တမၤပ့ၢ်လၢ အဝဲရ့လိာ်အသးဒီး Russia န့ၣ် ဘူးဘူးတံၢ်တံၢ်ဒီး တၢ်ရ့လိာ်သးန့ၣ် တဟးဂီၤဘၣ်နီၤ ပှၤ sanction ပှၤ ban Russia န့ၣ် တ ban မ့ၢ်မးနီၤ ဒီးဘၣ်ဃးဒီးလၢတၢ်ဂ့ၢ်လၢ Ukraine ကကဲထီၣ်ဝဲဒၣ် EU member တခါန့ၣ်နီၤ Hungary တဲထီၣ်ဝဲဒၣ်တၢ်သံကွၢ်အိၣ်ထီၣ်ဝဲဒၣ်မ့ၢ်နီၤ ဖးယံာ်လံနီၤ နၢ်ဟူနၢ်ပှ့ၤတၢ်အဆၢနီတမံၤဘၣ် ဘၣ်ဃးဒီး Ukraine တီၣ်ထီၣ်ဝဲဒၣ် EU member ခါန့ၣ်နီၤ ဘၣ်ဆၣ်သနာ်က့န့ၣ် ဒ်လဲၣ်ဒ်လဲၣ်န့ၣ်က့ Hungary ဒီးအဝဲ Hungary ဒီး Ukraine နာ်က့န့ၣ် အပြဿနာအိၣ်က့နီၤ တၢ်ဘၣ်ဂ့ၤဂူာ်အိၣ်က့ တစဲးတမှဲး ဒီးအါတက့ၢ်လၢပှၤမ့ၢ်သးကကဲထီၣ် EU member ပှၤမ့ၢ်သးကကဲထီၣ် NATO member န့ၣ်နီၤ အဝဲကီၢ်ဖဲလဲၣ်တဘ့ၣ်လဲၣ်န့ၣ် အဝဲ draw သးအါမး တၢ်လၢ Hungary တဘ့ၣ်န့ၣ် draw ထီၣ်အသးအါမး ဒ်န့ၣ်အသိး Ukraine နာ်က့ ကဲန့ၣ်လီၤ အဝဲ draw ထီၣ်စ့ၢ်ကီးအသးလီၤနီၤ draw ထီၣ်စ့ၢ်ကီးအသးလီၤဒီး ဘၣ်ဆၣ်သနာ်က့န့ၣ်နီၤ အဝဲအဲၣ်ဒိးတဲဝဲဒၣ်ဒ်အံၤ reason န့ၣ်နီၤ အဝဲ ဘၣ်ဆိကမိၣ်တစဲးနီၤ တဲဝဲဒၣ် ဘၣ်ဆိကမိၣ်မ့ၢ်ထံ လၢနကတူၢ်လိာ်ဝဲဒၣ် Ukraine လၢ EU member မ့ၢ်ဂ့ၤ NATO member မ့ၢ်ဂ့ၤန့ၣ် နကွၢ်ခဲခဲအံၤန့ၣ်နီၤ အဝဲဒၣ် Ukraine အကီၢ်အိၣ်ပှဲၤဒီးတၢ်ဒုးတၢ်ယၤနီၤ အကီၢ်န့ၣ်လီၤမၢ်ပှဲၤမျးကယၤ အကီၢ်န့ၣ်လီၤမၢ်ပှဲၤက့ ဒီးခဲခဲန့ၣ် အကီၢ်န့ၣ်ကအိၣ်တီၢ်ပှဲၤက့ ဘၣ်န့ၣ်တၢ်ထိၣ်အီၤဒွးအီၤလီၤတံၢ်လီၤဆဲးမးတသ့ဒံးဘၣ် ခီဖျိသးလၢတၢ်ဒုးတဝံၤဘၣ် မ့ၢ်အကနၢၤတၢ်အကဆူၣ်ဘၣ် မ့ၢ်အကီၢ်ကလီၤမၢ် မ့ၢ်အကီၢ်ကလီၤစှၤကအါထီၣ်ဧါန့ၣ် အဃိန့ၣ်ဒီး ဘၣ်ဆိကမိၣ်မ့ၢ်ထံဒ်န့ၣ်နီၤ ဒီးဒ်န့ၣ်အသိးနီၤ ဒီးပှၤနီၣ်ဂံၢ်စ့ၢ်ကီး population ထံဖိကီၢ်ဖိနီၣ်ဂံၢ်စ့ၢ်ကီးတဲဝဲဒၣ် လၢအပူၤကွံာ်တအိၣ်မးဒီဒူၣ်အထၢန့ၣ်နီၤ အကကွဲၢ်တဖၣ်ကကွဲၢ် ခဲခဲန့ၣ် နပာ်ပနီၣ်ပှၤထၢဝဲဒၣ် အနီၣ်ဂံၢ်မးအနီၢ်ဒီးမးတသံဘၣ်မ့ၢ်ဧါ, စ့အိၣ်ဒၣ်လၢပှၤထံပှၤကီၢ်န့ၣ် ဃိးကွဲၢ်ခွံကွဲၢ်မ့ၢ်ဧါ, အဃိသတးန့ၣ် ခဲခဲန့ၣ်ဒီး အသံအလီၤမၢ်အဆါ အဟး စရီစဖီသ့ၣ်တအိၣ်လီၤတံၢ်လီၤဆဲးဘၣ်, အဃိန့ၣ် ဘၣ်ဆိကမိၣ်မ့ၢ်ထံနီၤ, ခီပညီအဝဲတြီထီၣ်အသးန့ၣ် နဟ့ၣ်ဝဲဒၣ် reason န့ၣ်မ့ၢ်နီၤ, အဃိန့ၣ်ဒီး ဘၣ်ယိၣ်ဝဲဒၣ်လၢအစုအဘျီဒီး လၢတၢ်အိၣ်သးဒ်အံၤအဖီခိၣ်ဒီး တၢ်သးအိၣ်ဝဲဒၣ် Ukraine အဖီခိၣ်ဒီး တၢ်ကမၤဘၣ်ဖုးတၢ်လၢဖၠးလၢအကျဲတဘိဘိအဖီခိၣ်န့ၣ် အဝဲတဲဝဲဒၣ်ကဲန့ၣ်မ့ၢ်နီၤ, ဒီးမ့ၢ်ကနၣ်ဒ်သိးလၢ Hungary အဝဲတဲထီၣ်ဝဲဒီး ကနၣ်ဘၣ်ကစီဒီနီၤ နကတူၢ်လိာ်ဝဲဒၣ် EU member, EU လၢအကကဲထီၣ်န member ကီၢ်ဒီတဘ့ၣ်ညါဒုး နဘၣ်မၤဝဲမ့ၢ်ကနၤအံၤမ့ၢ်ဧါ, အဃိဒီးမ့ၢ်ဒၣ်ဟီ နကတူၢ်လိာ်ဝဲဒၣ် ကီၢ်တဘ့ၣ်ကကဲထီၣ်ဝဲဒၣ် member အဝဲဒၣ် EU member လီၤနီၤ, အကီၢ်န့ၣ် အိၣ်ပှဲၤ square အိၣ်ပှဲၤ meter မ့ၢ်ဧါ, ဒီးအဟံၣ်ထံဖိကီၢ်ဖိအိၣ်ပှဲၤဂၤကဲအီၤဒုးဒီး တမ့ၢ်တၢ်အိၣ်သးလၢကဘၣ်တူၢ်လိာ်ဒံးဘၣ်, ဒီးမ့မ့ၢ်လၢ Ukraine အီၤဒုးဒီး အကစၢ်အဲၣ်ဒိး လၢကဲထီၣ်ဘၣ်ဝဲဒၣ်လံ နာ်က့ဒီးဒ်သိးပတဲန့ၣ်နီၤ, ဒီးအဂၤဂၤအိၣ်စ့ၢ်ကီး ဘၣ်ဃးဒီးတၢ်အီၣ်ကဘျံးအီဘျၣ်ဒီးအိၣ်စ့ၢ်ကီး, အဝဲန့ၣ်န့ၣ်တခါလၢပနၢ်ဟူဘၣ်အဃိန့ၣ် တညီဘၣ်နီၤ လၢထံကီၢ်တဘ့ၣ်ဒီးတဘ့ၣ် နကကဲထီၣ်ဘၣ်ဒၣ် EU member မ့ၢ်ဂ့ၤနီၤ, EU ကျၢၤတကျၢၤ EU ကျိာ်တကျိာ်တသ့ၣ်ညါဘၣ် နာ်က့ နကကဲထီၣ်ဝဲဒၣ်အ member တဂၤတဂၤန့ၣ်က့န့ၣ် တဘီၣ်ဘၣ်နီၤ, နကဘၣ် qualify ဝဲဒၣ်လၢတၢ်အါမံၤအါခါနီၤ, အဝဲန့ၣ်လၢပတဲန့ၣ်လိာ်သး ဒီး လီၤဆီဒၣ်တၢ်အဝဲ Turkey မ့ၢ်နီၤ, Turkey န့ၣ် အကဲ NATO member ဘၣ်ဆၣ်နာ်က့န့ၣ် အမ့ၢ်တကဲထီၣ်ဘၣ် EU member ဒံးစ့ၢ်ကီးဘၣ်နီၤ, အဝဲန့ၣ်အိၣ်ဝဲဒၣ်တခါန့ၣ်လီၤနီၤ, ပနၢ်ဟူဘၣ် ဘၣ်ဃးဒီး Ukraine တၢ်ဘၣ်ကွၢ်ဆၢၣ်မဲာ်တခါနီၤ. အဂၤတခါ ပကတဲနီၤသးဘၣ်ဃးဒီး Putin တစဲးဖိနီၤ, မဟါကအု ပှဲၤလါလဲၣ် တလါခံလါ ဖဲ Prigozhin သုး Wagner ခိၣ်ဂၤန့ၣ်သံ, သံလံနီၤ, တၢ်ဂၤန့ၣ်တသံလီၤတံၢ်လံ, အဝဲသံဝံၤလီၢ်ခံန့ၣ် ဒီးအဝဲ assistant နီၤ, assistant လၢပကိးဝဲဒၣ်မံၤလၢ Graham နီၤ, အဝဲဒၣ်မ့ၢ်ဝဲဒၣ်ပှၤတဂၤလၢ Putin နာ်န့ၢ်အီၤစ့ၢ်ကီး, ဒ်သိးပတဲန့ၣ် Putin ပာ်ပနီၣ်ဒီးပာ်ထီၣ်အီၤကိးထံၣ်အီၤ လၢအဝဲကဘၣ်ထီၣ်က့ၤဝဲဒၣ်လၢ Prigozhin အလီၢ်န့ၣ်လီၤ. ဒ်သိးပတဲန့ၣ် Wagner သုးန့ၣ် အိၣ်ဒံး, ဘၣ်ဆၣ်သနာ်က့န့ၣ် တဒ်သိးလၢညါဘၣ်နီၤ, ခဲလၢာ်န့ၣ် ကဘၣ်အိၣ်ဝဲဒၣ်လၢ Russia ပဒိၣ်အတၢ်ကွၢ်ထွဲတၢ်ပၢတၢ်ကလုၢ်ဖီလာ်လဲၣ်လဲၣ်လီၤ. တဒ်သိးလၢ Prigozhin ကၠိဘၣ်, မ့မ့ၢ် Prigozhin ကၠိဒုး အဝဲကစၢ်လီၤမ့ၢ်နီၤ, private ဒီးလဲၤလၢ private လီၤ, တဘၣ်ဃးလၢ Russia ပဒိၣ်ဘၣ်. အဃိန့ၣ် တၢ်မ့ၢ်အဝဲမ့ၢ်ဟးမၤခးပှၤညီ ဟးမၤဒၢးပှၤညီနာ်က့န့ၣ် တဘၣ်ဃးလၢ Russia ပဒိၣ်ဘၣ်, နာ်က့ခဲအံၤဒုး Wagner ခဲခဲတဖုအီၤဒုး အဝဲခိၣ်ထီၣ်လၢအသီတဂၤဒီးဒ်လဲၣ်ဒ်လဲၣ်ဒီး ကဘၣ်လဲၤဝဲဒၣ်ဒ်သိးအဝဲဒၣ် Russia ခိၣ်နၢ်ပဒိၣ်ပှၢ်တၢ်ရဲၣ်လီၤအသိးန့ၣ်လီၤ. အန့ၣ်တခါနီၤလၢပတဲဘၣ်န့ၣ်လိာ်သး ဒီးအဂၤတမံၤ ပိာ်ထွဲထီၣ်အခံ ဒီပုၢ်ဝဲၢ်သုမ့ၢ်သ့ၣ်နီၣ်ထီၣ်က့ၤနီၤ အဝဲဒၣ် ဆံဆံလၢအကဲဝဲဒၣ်သုးခိၣ်တဂၤနီၤ ဆံဆံ Ramzan Kadyrov လၢအဝဲမ့ၢ်ဝဲဒၣ် သုးတဖုယဲၢ် ဒုးစၢၤဝဲဒၣ် Putin တၢ်, ဒီးအဝဲဒၣ်မ့ၢ်သုးလီၤဆီတဖုစ့ၢ်ကီး ဒီးအီၤန့ၣ် ဒ်သိးပတဲန့ၣ် လၢအပူၤကွံာ်ယတဲအဂ့ၢ်တဘျုးဘျီလံ အိၣ်ဝဲဒၣ်ဒီးဖိခွါလၢနံၣ်တပှဲၤဘၣ်ခံဂၤ, အဝဲအဲၣ်ဒိးလဲၤဒုးစၢၤဝဲဒၣ် Putin တၢ်ဒီးလဲၤဒုးတၢ်လၢတၢ်ဒုးပျီတၢ်မဲာ်ညါန့ၣ်မ့ၢ်နီၤ, အဝဲလဲၤကွဲဃုာ်ဝဲဒၣ်ဒီးအဖိခွါခံဂၤန့ၣ် အနံၣ်တပှဲၤနီတဂၤဘၣ် 15 နံၣ်တဂၤဒီး အဝဲတဂၤန့ၣ်မ့ၢ်ပှဲၤနံၣ်လဲၣ် အနံၣ်တပှဲၤဘၣ်မ့ၢ်ဖိခံဂၤန့ၣ်, ဒီးခဲကဲဝဲဟဲလီၤဝဲဒၣ်လၢ လီၤဝဲဒၣ်လၢ social media ပူၤ တၢ်ဂီၤမူတကုာ်အိၣ်တခါမ့ၢ်နီၤ, ဘၣ်ဃးဝဲဒၣ်ဒီးသုးခိၣ်ဆံဆံတဂၤန့ၣ် အဝဲအဖိခွါတဂၤန့ၣ် အိၣ်ဝဲဒၣ်15 နံၣ် လၢအဝဲလဲၤဒုးတၢ်လၢတၢ်မဲာ်ညါမ့ၢ်နီၤ လၢ Ukraine အကီၢ်န့ၣ်အနံၣ်တပှဲၤဘၣ်နီၤ 15 နံၣ်လီၤနီၤ နီၢ်ကီၢ်န့ၣ် တဘၣ်တၢ်သိၣ်တၢ်သီဘၣ်. နာ်က့ဒီး အဝဲ train ဝဲဒၣ်လၢအနီၢ်ကစၢ်ကနၤအဖိခွါန့ၣ် ဘၣ်ဒီးဒုးတၢ်ကသ့လီၤ 15 နံၣ်နာ်က့န့ၣ်, ဒီးအဝဲလဲၤဒုးတၢ်ဖၢမုၢ်နီၤ ပှၤဒိဝဲဒၣ်တၢ်ဂီၤမူတခါ ပှၤပျဲလီၤဝဲဒၣ် အဝဲလဲၤမၤဒၢၣ်ဘၣ်ဝဲဒၣ်လၢ Ukraine ထီၣ်တဂၤ, ပှၤထီၣ်ဖိလၢကဲဝဲဒၣ် Ukraine အထီၣ်ဖိမ့ၢ်နီၤ, ဒီးလဲၤမၤဒၢၣ်ဝဲဒၣ်ဒီးပှၤထီၣ်ဖိတဂၤန့ၣ် အဝဲဘၣ်ထွဲဘၣ်ဃးဝဲဒၣ်ဒီး အဝဲဒၣ်လၢအပူၤကွံာ်သုမ့ၢ်နၢ်ဟူပှၤဒွဲၣ်အူဝဲဒၣ်ကီၤလၤသူမူးစလ့ၣ် အလံာ်စီဆှံခါန့ၣ်မ့ၢ်နီၤ, သးယတဲတ့ၢ်လၢပူၤကွံာ်ပူၤကွံာ် ပှၤလၢကနၣ်ညီနုၢ်န့ၣ် သုကသ့ၣ်နီၣ်ထီၣ်က့ၤလီၤ. အဝဲန့ၣ်ဘၣ်ထွဲဘၣ်ဃးဝဲဒၣ်ဒီးတၢ်ဂ့ၢ်တခါန့ၣ် ဒီးအဝဲလဲၤမၤဒၢၣ်ဝဲဒၣ်ပှၤထီၣ်တဂၤန့ၣ် ဒီးပှၤဒိဝဲဒၣ် video clip ဒီးပှၤ share လီၤဝဲဒၣ်လၢ social media ပူၤဒီး အလီၤဝဲဒၣ်မ့ၢ်နီၤ, အလီၤဝဲဒၣ်ဖီခိၣ်န့ၣ်ဒီး Putin ကိးထီၣ်ဝဲဒၣ်အီၤ ဘၣ်မနုၤဃိလၢအဝဲအီၤဒုဒီး အလီၤ in charge နာ်က့ဒီး Putin ငါမ့ၢ်နီၤ, ဘၣ်ဃးဒီးလၢအဖိခွါလဲၤမၤဒၢၣ်ဒၣ်အဂ့ၢ်န့ၣ် ဘၣ်ဒီးတဲလီၤဝဲ ခီပညီကဲထီၣ်သးဒ်လဲၣ်ဒ်လဲၣ်မ့ၢ်နီၤ, ဒ်သိးလၢ နမ့ၢ်ကမၤတၢ်တမံၤမံၤဒီး နမ့ၢ်မၤကဲကဲန့ၣ်အီၤတဂ့ၤဘၣ် အဂၤတမံၤအဖိအီၤဒု အလဲၤခးတၢ်မဲာ်ညါန့ၣ် အနံၣ်တပှဲၤဘၣ်အီၤန့ၣ် ဘၣ်ဃးဝဲ ဘၣ်ဟးဂီၤဝဲဒၣ်ဟီၣ်ခိၣ်ချၢ UN တၢ်သိၣ်တၢ်သီယံၤမ့ၢ်နီၤ, human right, child right သ့ၣ်တဖၣ်န့ၣ် ဘၣ်ဟးဂီၤစ့ၢ်ကီး မၤမ့ၢ်လီၤတံၢ်တကဲး, ဒီးဒ်န့ၣ်အသိးဒီးအဂၤတဲသကိးဒၣ်ဘၣ်ဃးဒီးလၢတၢ်ဒုးတၢ်ယၤလၢတၢ် ယတဲဒၣ် အဝဲဘၣ်ထွဲဘၣ်ဃးဒီးလၢတၢ်ဒုးလၢတၢ်မဲာ်ညါနာ်က့န့ၣ် အဝဲကဘၣ်မၤကဲလဲၣ်မ့ၢ်နီၤ, ဒုးဒၣ်လီၤတၢ်မဲာ်ညါလဲၤဒုးတၢ်မၤန့ၢ်ဂီၢ်ဟီၣ်ခိၣ်ဆံးအါ နၢၤဂီၢ်တၢ်ဆံးအါ ကဒံကဒါမ့ၢ်နီၤ, အဂုၤအဂၤတအိၣ်ဘၣ်အိၣ်ဒၣ်တခါန့ၣ်လီၤနီၤ, အဝဲန့ၣ်တခါ ဒီးပကလဲၤဝဲဒၣ်တၢ်ဂ့ၢ်က့ၤကဒါဝဲဒၣ်ဆူ ယကလဲၤတဲဆူလၢမုၢ်ထီၣ်တစဲးဝံၤမး ယကဟဲက့ၤကဒီးလၢအမဲရကၤကဒါဒီးမ့ၢ်နီၤ, ဝဲဒၣ်တၢ်ဂ့ၢ်ခိၣ်တီလၢသီခါ sorry နီၤ KCNN လၢပသ့ၣ်ညါဝဲဒၣ် North Korea တၢ်ကစီၣ် တဲဖျါဝဲဒၣ်တနံၤညါအံၤနီၤ တၢ်လၢအဝဲ North Korea န့ၣ် အဝဲအိၣ်ဝဲဒၣ်ဒီးအတၢ်သိၣ်တၢ်သီသ့ၣ်တဖၣ်န့ၣ် အပတီၢ်ထီမးနီၤ အဝဲအကိးဝဲဒၣ် ကဲလၢညါ ယကိးလၢပှၤကညီကျိာ်တဘၣ်ယံၤဘၣ် အဝဲတၢ်သိၣ်တၢ်သီတခါန့ၣ် တဲဝဲဒၣ်ကဲအံၤ လၢအပူၤကွံာ်န့ၣ် ယတဲတဘျီလံ အဝဲပာ်ဂၢၢ်ပာ်ကျၢၤဝဲဒၣ်အထံအကီၢ်ထုးထီၣ်ဝဲဒၣ် အ statement မ့ၢ်နီၤ တၢ်သိၣ်တၢ်သီန့ၣ် ဒ်သိးလၢ by law န့ၣ် ကမ့ၢ်ဝဲဒၣ်ထံကီၢ်တဘ့ၣ်လၢ nuclear free နီၤ nuclear free န့ၣ် နကတ့ထီၣ် nuclear မနုၤမတၤ နကတ့ထီၣ်တၢ်လီၢ်ဖဲလဲၣ် နကလဲၤပာ်ထီၣ်ဖဲလဲၣ် နကတ့အပှဲၤဖျၢၣ်လဲၣ်န့ၣ် တဘၣ်ဃးဝဲဒၣ်ပှၤနီတဂၤ မတဂၤမး ဟဲဆီၣ်တံၢ်ဆီၣ်အံၣ်နၤ ယီၢ်ဘၢနၤ ဖီၣ်ဃံးနၤတသ့ဘၣ်မ့ၢ်နီၤ လၢညါတဘျီလၢယတဲ ဒီးအဝဲပာ်ဝဲဒၣ်ပနၢ်ခဲခဲန့ၣ် အဝဲမၤထီထီၣ်ဒီးတၢ်သိၣ်တၢ်သီန့ၣ် ပတီၢ်ထီထီၣ် ဒီးဟ့ၣ်လီၤဝဲဒၣ်တၢ်ဂ့ၢ်လိာ်လၢကယဲၢ်မ့ၢ်ပှၤလၢ အဂုာ်ကျဲးစၢးတ့ထီၣ်ဝဲဒၣ် nuclear ဟူးဂဲၤဘၣ်ဃးလၢ nuclear စုကဝဲၤသ့ၣ်တဖၣ်န့ၣ်နီၤ ဆီၣ်သခူဒီးဆီၣ်သနံးဝဲဒၣ်လၢ ပၢၤကီၢ်အံၤန့ၣ် အဝဲတနံၤညါအိၣ်ဖှိၣ်မ့ၢ်နီၤ တၢ်ကစီၣ်ပာ်ဖျါဝဲဒၣ် အဝဲအိၣ်ဖှိၣ်လီၤဒီးတဲလီၤဝဲဒၣ်ဒီးဖးလီၤဝဲဒၣ် အလံၤတဘ့ၣ်န့ၣ် ဆဲးလီၤမံၤဆဲးလီၤသးအဝဲ by law တၢ်သိၣ်တၢ်သီတဘ့ၣ်န့ၣ်မ့ၢ်နီၤ အဃိန့ၣ်ဒီးပှၤလၢသ့ၣ်တဖၣ်လၢဟူးဂဲၤဝဲဒၣ်တ့ထီၣ် nuclear န့ၣ်နီၤ ခဲခဲန့ၣ် ပၢၤကီၢ်န့ၣ် ပဆဲးလီၤမံၤလံ ဒ်သိးပတဲန့ၣ် အကစၢ်ပာ်ပနီၣ်လီၤသးတဂၤ ကစၢ်ထုးထီၣ်သးတဂၤလီၤ ဘၣ်ထွဲဝဲဒၣ်ဒီးဟီၣ်ခိၣ်ဒီတဖျၢၣ်တၢ်သိၣ်တၢ်သီတၢ်တြီ nuclear သ့ၣ်တဖၣ်န့ၣ် အဝဲတခဲတစဲးဝံၤစၢ်ဘၣ်နီၤ တၢ်ခါန့ၣ် အဝဲတအိၣ်လၢခိၣ်နူာ်ဘၣ် အဝဲတအိၣ်တၢ်ကရၢကရိနီတဖုဘၣ် အဃိသတးန့ၣ် ပကဘၣ်မၤဂ့ၤထီၣ်အီၤ ပကဘၣ်မၤဒ်သိးလၢပှၤမ့ၢ်ဟဲခးပှၤန့ၣ်ဒီး ပတၢ်အိၣ်လၢအိၣ်ပှဲၤမ့ၢ်နီၤ ပမၤဂ့ၤထီၣ်အီၤ ပမၤအါထီၣ်အီၤ မၤမ့ၢ်ချ့ထီၣ် ဘီဒ်န့ၣ် ပအဲၣ်ဒိးလဲၤဆီလီၤတၢ်လီၢ်ဖဲလဲၣ်တတီၤလဲၣ် ပှဲၤဖျၢၣ်လဲၣ် မၤပိၢ်စၢ်ကဲလဲၣ်န့ၣ် ဒ်သိးပတဲန့ၣ် freedom လီၤနီၤ free လီၤ အဝဲမတၤဒုးမး အဝဲတၢ်နီၤတၢ်ဘျးတအိၣ်နီတမံၤဘၣ်နီၤ အဃိဒီး အိၣ် ready သးလီၤနီၤ အဝဲန့ၣ်န့ၣ် တၢ်တပှၢ်တၢၢ်န့ၣ် ပှၤမ့ၢ်ဒုးမ့ၢ်ဒုးတၢ်ကဘူးကတသ့ၣ်ညါယံၤဘၣ်နီၤ အဝဲဟူးထီၣ်ဝဲန့ၣ် ဒ်သိးလၢအဘူၣ်တၢ်ခဲလၢာ်လီၤမ့ၢ်နီၤ အီၤန့ၣ် အဝဲဒၣ်လၢ North Korea တခီပၤန့ၣ်မ့ၢ်နီၤ အဝဲန့ၣ်တၢ်ဟူးတၢ်ဂဲၤ အဝဲပာ်ဖျါထီၣ်ကဒီးဝဲဒၣ် အတၢ်သိၣ်တၢ်သီအသီတဘ့ၣ်ဒ်န့ၣ်အသိးန့ၣ်လီၤ. လၢပတဲဘၣ်န့ၣ်လိာ်သး အဃိန့ၣ်ဒီးဟူးဂဲၤဝဲသပှၢ်ပှၢ်ဒီးလဲၤန့ၢ်ဝဲဒၣ်သရၣ်လၢ Russia နီၤ အဝဲရ့လိာ်သးကဲဘိဒ်သိးပတဲန့ၣ် မဟါကအုတနွံ တနွံန့ၣ် အဝဲသ့ၣ် လဲၤထံၣ်လိာ်သးလၢပူၤခံနွံနီၤ တဲသကိးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. အဝဲန့ၣ်တခါလၢပနၢ်ဟူဘၣ်ဝဲဒၣ်နီၤ တၢ်ဟူးတၢ်ဂဲၤလၢဂုာ်ကျဲးစၢးဝဲဒၣ်သပှၢ်ပှၢ်လၢမုၢ်မဆါတနံၤညါအံၤနီၤ လၢအဝဲဒၣ် KCA တၢ်ကစီၣ်ပာ်ဖျါဝဲဒၣ်ဘၣ်ဃးဒီးလၢ အဝဲဒၣ် North Korea တၢ်ဟူးတၢ်ဂဲၤတခီပၤန့ၣ်လီၤ. အဝဲန့ၣ်မၤဝဲဒၣ်သပှၢ်ကတၢၢ်လီၤ. တမ့ၢ်အဂ့ၤလိာ်ကွဲဘၣ် အမၤဝဲနီၢ်ကီၢ်လီၤ. ဒ်သိးပတဲန့ၣ် အထံဖိကီၢ်ဖိအီၣ်ဘၣ်အီၣ်ဘၣ်နၢ်တပၢၢ်ဘၣ်နီၤ. ဒ်န့ၣ်အသိးလၢဖုခီစ့ၢ်ကီးနီၤ တနံၤညါအံၤ အဝဲ စးထီၣ်သးလၢပှၤတဂၤ စးထီၣ်သးလၢပှၤတဂၤန့ၣ် အဝဲ ပကတဲလဲၣ် protest မ့ၢ်နီၤ ပာ်ဖျါထီၣ်သးဒီးစးဒးပၠး အဲၣ်ဒိးတဲဝဲဒၣ်ဒ်အံၤ ဘၣ်မနုၤအဃိ ဒ်သိးယတဲလီၤဒီပုၢ်ဝဲၢ်နီၤ ယတဲထီဘိလီၤ အဝဲဘၣ်ဃးလၢဟီၣ်ခိၣ်တၢ်ဒုးခံဘျီဘျီပူၤလီၢ်ခံန့ၣ် ဖုခီဆူတၢ်ဒုးဘျီဒုဒီး အဝဲဒၣ်န့ၣ်အကီၢ်န့ၣ် အဝဲအဘၣ်ဆဲးလီၤမံၤဆဲးလီၤသး အိၣ်ဝဲဒၣ်ဒီးတၢ်အၢၣ်လီၤ treaty လၢ မၤအါထီၣ်သုးတန့ၢ်ဘၣ် မၤအါထီၣ်စ့လၢကပှ့ၤစုကဝဲၤတန့ၢ်ဘၣ် ဘၣ်ဃးလၢသုး ဘၣ်ဃးလၢစုကဝဲၤသ့ၣ်တဖၣ်န့ၣ် အမၤအါထီၣ်ဝဲတန့ၢ်ဘၣ်မ့ၢ်နီၤ. ဘၣ်ဆၣ်သနာ်က့ဒီး ဒ်သိးပတဲန့ၣ် အဝဲန့ၣ်ဒုးဖးယံာ်လံအနံၣ် ပူၤကွံာ်နံၣ် 40 50 လံ အဃိ 50 60 လံ အဃိသတးန့ၣ်ဒီး တၢ်ခဲလၢာ်န့ၣ် ဆီတလဲဟီၣ်ခိၣ်ကကဲတဒ်သိးလီၢ်လီၢ်လၢၤဘၣ်. ခီဖျိသးလၢပှၤဂုၤပှၤဂၤပှၤဂီၤကၢ်ထီၣ်သးန့ၣ် ဖုခီန့ၣ် အိၣ်ဃိတဝဲတသ့ဘၣ်ယၤ အဝဲမၤအါထီၣ်ဝဲဒၣ်အစ့န့ၣ် အထံအကီၢ်န့ၣ်မ့ၢ်နီၤ GDP န့ၣ် 6% စ့ၢ်ကီးနီၤ ပတဲန့ၣ် အါန့ၢ်ဒံးဝဲဒၣ်လၢအပူၤကွံာ်ဒံး အဃိသတးဒီးထံဖိကီၢ်ဖိတစဲးဘၣ် ထံဖိကီၢ်ဖိစးဒးပၠး ဒီးပာ်ဖျါဝဲဒၣ် အါတက့ၢ်ပှၤမ့ၢ် protest န့ၣ် ပှၤနဲၣ်ထီၣ်ဒီးစဲဘူး ပှၤနဲၣ်နီၣ်တယၢ်န့ၣ်ဧါ လီၤပှၤကွဲးလီၤလံာ်မဲာ်ဖျၢၣ်ကဲန့ၣ် ဒီးကွဲးလီၤဝဲဒၣ်ဖဲန့ၣ် တၢ်သိၣ်တၢ်သီနီၣ်ဂံၢ်ခွံတဝဲဒၣ် ဖုခီၣ်အထံကီၢ်တၢ်သိၣ်တၢ်သီနီၣ်ဂံၢ်ခွံမ့ၢ်နီၤ တဲဝဲဒၣ်လၢ ဒ်သိးပတဲန့ၣ် ဘၣ်ဃးဝဲဒၣ်ဒီးလၢဖုခီၣ်န့ၣ် တဘၣ်အိၣ်ဝဲဒၣ်ဒီးတၢ်သိၣ်တၢ်သီလၢတဘၣ်မၤအါထီၣ်သုးဘၣ် တဘၣ်မၤအါထီၣ်စုကဝဲၤဘၣ် ဘၣ်ဆၣ်သနာ်က့ခဲအံၤ ဖုခီၣ်ကီၢ်န့ၣ် ဂုာ်ကျဲးစၢးမၤ ပကတဲလဲၣ် မၤလဲၢ်ထီၣ်ဝဲဒၣ် ဆီလီၤအါထီၣ်ဝဲဒၣ်သုးတၢ်လီၢ် ပှ့ၤအါထီၣ်ဝဲဒၣ်စုကဝဲၤ ဟူးဂဲၤဝဲဒၣ်အါထီၣ်နီၤ တဒ်သိးလၢတမၤထွဲဝဲဒၣ်တၢ်သိၣ်တၢ်သီတခါန့ၣ်လၢၤဘၣ်. အဃိသတးန့ၣ်ဒီး အဝဲန့ၣ်ထံဖိကီၢ်ဖိတစဲးဘၣ် ထံဖိကီၢ်ဖိတလီၤကီတၢ်ဒုးလၢၤဘၣ် တလီၤကီဝဲဒၣ်လၢအကီၢ်န့ၣ် ကကွံာ်နုာ်ဃာ်သးလၢတၢ်ဒုးပူၤဘၣ် ထဲလီၤတၢ်ဒုးဟီၣ်ခိၣ်ခံဘျီဘျီဒီး အဝဲအမဲရကၤလဲၤစူးလီၤလၢအ nuclear ခံဖျၢၣ်န့ၣ် တုၤလၢခဲကနံၣ်န့ၣ် တၢ်ပူၤလီၢ်န့ၣ် တလီၤမၢ်လၢၤဘၣ် အဃိန့ၣ် သးဟ့သးဆါဝဲဒၣ်ထံဖိကီၢ်ဖိသ့ၣ်တဖၣ်မ့ၢ်နီၤ သးဟ့သးဆါဝဲဒၣ်တၢ်ဒုးတၢ်ယၤ အဃိန့ၣ် တအဲၣ်ဒိးဝဲဘၣ်နာ်က့ လၢခိၣ်နၢ်တဒၢဟီဒီး လၢတၢ်ဒီသဒၢထံကီၢ်အဂီၢ်ဒီး ကဘၣ်မၤမ့ၢ်ဧါ ကဘၣ်မၤထီၣ်ဝဲဒၣ်နတီၢ်နမ့ၢ်တီၢ်နဘၣ်မၤ အကထွဲမ့ၢ်အါနီၤ ဂုာ်ကျဲးစၢးဝဲ ဘၣ်ဆၣ်သနာ်က့ဒီး ဒ်သိးပတဲန့ၣ် အဝဲထံဖိကီၢ်ဖိတစဲးဘၣ် စးဒးပၠး နာ်က့န့ၣ် စးဒးပၠး စးဒးပၠး စးဒးပၠးတရၢန့ၣ် စးဒးပၠးလီၤ ခိၣ်နၢ်တရၢန့ၣ် ဟူးဂဲၤန့ၣ်ဟူးဂဲၤလီၤ ဟူးဂဲၤဝဲသပှၢ်ပှၢ်လီၤဒီး အမဲရကၤသုးန့ၣ် လဲၤဆီလီၤသးဖဲအကီၢ်န့ၣ် တဘျုးတီၤ လၢအဝဲလဲၤပာ်လီၤဃာ်န့ၢ်ဝဲဒၣ်အသုးလၢကဒီသဒၢအီၤ အကစၢ်စ့ၢ်ကီးဒီး ဂုာ်ကျဲးစၢးမၤဟူးထီၣ်ဂဲၤထီၣ်ဝဲဒၣ် မၤအါထီၣ်ဝဲဒၣ်စ့ၢ်ကီးန့ၣ်လီၤ န့ၣ်တခါ ဘီဒ်န့ၣ် အန့ၣ်တခါနီၤ ဖုခီၣ် ဘျီန့ၣ် ပကလဲၤဒီးသီတခါ ဘၣ်ဃးဒီးလၢတရူးဒီးအမဲရကၤစဲးဖိ တရူးဒီးအမဲရကၤန့ၣ် တရူးန့ၣ် အဝဲနီၢ်ကီၢ်န့ၣ် တရူးဒီးအမဲရကၤန့ၣ် အစံးတပံၤတဒိၣ်ဘၣ်ဒီပုၢ်ဝဲၢ် အိၣ်ဖှိၣ်နီၤ အဝဲဒၣ်လၢ foreign minister အိၣ်ဖှိၣ်လၢကီၢ်ခိၣ် ဒီးထံၣ်လီၤသးနီၤ ဒီးလၢပျဲလီၤခၢၣ်စးဒီးပျဲလီၤတဲလဲၤလူၤအိၣ်ဖှိၣ်တဲသကိးတဘျုးဘျီနာ်က့ အတၢ်စံးတပ့ၤဒိၣ်ဒိၣ်ဘၣ်နီၤ. ဘျီဒုဒီး တနံၤညါအံၤတၢ်ကစီၣ်ပာ်ဖျါတခါလၢ သုမ့ၢ်သ့ၣ်နီၣ်ထီၣ်က့ၤမဟါကအုယတဲ sorry မဟါကအုယတဲဝဲဒၣ် တရူးလဲၤစဲးလီၤဝဲဒၣ် ထံကျါတၢ်ဆၢဂၤန့ၣ်မ့ၢ်နီၤ. ဘျီဒု Philippines လဲၤတံၤထီၣ်တဲာ်ဝဲဒၣ်တၢ်န့ၣ်မ့ၢ်နီၤ. ဒီး Philippines နာ်က့န့ၣ် သူဝဲဒၣ်အမဲရကၤ ကဘီထံသုးမ့ၢ်နီၤ သုးကဘီထံ လၢအဝဲဒၣ်အမဲရကၤလဲၤပာ်လီၤဃာ်န့ၢ်အီၤ လဲၤဆီလီၤဃာ်န့ၢ်အီၤန့ၣ် နီၤထီၣ်ဝဲဒၣ်ဒီးတရူးကဘီမ့ၢ်ဟဲဒၣ်ဝဲနီၣ်စံၣ်ဝဲဒၣ် တရူးနာ်က့ဒီး ပယဲၢ်အမဲရကၤကဘီယၤသ့ၣ်ညါဘၣ်နီၤ. ဘျီဒီးတရူးခီၣ်စံၣ်အဃိန့ၣ် တရူးအသးတမံဘၣ်. ဒီးလၢတၢ်ဂ့ၢ်ကဲန့ၣ်အဃိန့ၣ် တနံၤညါအံၤတရူးတဲပလီၢ်ဝဲဒၣ်ကဒီးအမဲရကၤန့ၣ်လၢ တၢ်လၢ South China Sea မ့ၢ်ဝဲ South China Sea ဒ်သိးယတဲန့ၣ်မ့ၢ်နီၤ. ဒ်သိးမဟါကအုယတဲတခါန့ၣ် ယနဲၣ်ပၠးလီၤဟီၣ်ခိၣ်ဂီၤ တၢ်တပၣ်န့ၣ်န့ၣ် အဝဲတရူးတအဲၣ်ဒိးဝဲဒၣ်လၢအမဲရကၤကဘၣ်လဲၤမၤဆိအသးဘၣ်. အဃိန့ၣ် တဲဝဲဒၣ်အမဲရကၤန့ၣ် ပတုာ်ဘၣ်လံမ့ၢ်နီၤ တဘၣ်ဟဲမၤခွံကွၢ်နသးဒီး ဟဲအိၣ်ဆူၣ်ဟဲမၤစူၢ်မၤစဲးနသးလၢ သး South China Sea တဂ့ၤနီၤ အဝဲဒၣ်တရူးအပီၣ်လဲၣ်ကလံၤထံးတခါအံၤတဂ့ၤ. အိၣ်လၢခံလၢပျၢၤန့ၣ် ပြဿနာတအိၣ်နီတမံၤဘၣ်နီၤ စးထီၣ်လီၤဝဲလၢ အမဲရကၤန့ၣ် ဟဲမၤ ဟဲခွံခွါအသးဖဲန့ၣ် ဒီးအသိၣ်အမှံၤ ဟဲမၤတၢ်တကိး ဟဲဆှၢလီၤအသုး ဟဲမနုၤနီၤမ့ၢ်နီၤ အဖီခိၣ်န့ၣ်ဒီး တၢ်မုာ်တၢ်ခုၣ်တအိၣ်လၢၤဘၣ်လၢသးပီၣ်လဲၣ်တတီၤန့ၣ် ဒီးပြဿနာအိၣ်အါမးဒီး ခဲခဲန့ၣ် ထံၣ်ဝဲဒၣ်လၢ Philippines သူဝဲဒၣ်အမဲရကၤသုးကဘီထံန့ၣ် တဘျီလၢ်လၢ တရူးကဘီမ့ၢ်လဲၤဃီၤနီၤ ဘူးထီၣ်ဝဲဒၣ်လၢ Philippines အကီၢ်န့ၣ် Philippines နီၣ်ထီၣ်ဝဲဒၣ်အမဲရကၤသုးကဘီထံန့ၣ် နီၣ်စံၣ်နီၤ လၢနဒူၣ်နစံၣ်အဃိန့ၣ် တၢ်ဘၣ်တမုာ်ဘၣ် တၢ်သဘျ့တအိၣ်ဘၣ်န့ၣ်ဧါ. အဃိန့ၣ်ဒီးပတုာ်ဘၣ်လံနီၤ တချုးလၢအဝဲဒၣ် ကလဲၤ ပယဲလဲၣ်တချုးလၢတၢ် picture န့ၣ် ဒိၣ်ထီၣ်န့ၢ်ဒံးအလီၢ် အါန့ၣ်အလီၢ်တဂ့ၤမ့ၢ်နီၤ. နၢ်ဟူမ့ၢ်မၤလၢၤဘၣ် ဘၣ်ယၤတခးလီၤမၤသးနီတဘျီမး တၢ်တခါအံၤဘၣ်ယၤ တဲဒီယုၢ်တဲဒီပျဲၤအမၤဝဲက့မးမးလီၤနီၤ. အဝဲန့ၣ်တခါလၢတၢ် picture လၢတရူးဒီး အမဲရကၤ ဘၣ်စၢၤန့ၣ်လီၤ. ဒ်သိးပတဲန့ၣ် တရူးဒီး Taiwan ဒီးအမဲရကၤ အဝဲဒၣ် North Korea, South Korea အမဲရကၤ ပြဿနာအိၣ်ဖဲန့ၣ် ဘၣ်ဒီးတရူးဒီး Philippines ဒီးဖုခီၣ်အမဲရကၤ အဃိသတးန့ၣ် အိၣ်တၢ်တပၣ်န့ၣ်လီၤနီၤ တၢ်ဆူးတၢ်ဆဲးန့ၣ် ကီၢ်လၢအဂၤန့ၣ် နၢ်ဟူတၢ်နီတမံၤဘၣ် ဘှ့ၣ်ပြံနမၤဒ်သိး Cambodia, Philippines, Thailand ပယီၤကျါန့ၣ်ဒၣ် နၢ်ဟူတၢ်နီတမံၤဘၣ် တၢ်ကျါအနီၢ်ဆံးတလၢ တၢ်ဒုးန့ၣ် အနီၢ်ဆံးတလၢနီၤ. အဃိသတးဒီး တသီၣ်တသဲဘၣ် တၢ်ဒုးန့ၣ် မ့ၢ်မၤလၢတၢ်တပၣ်ဖဲယတဲမုၢ်ကၢန့ၣ် အဝဲဒီယုၢ်လီၤနီၤ အပြဿနာန့ၣ် ဆိးဒိၣ်မးနီၤ န့ၣ်တခါ လၢပနၢ်ဟူဘၣ်ဒီး ပတဲန့ၢ်လိာ်သးတကဲးတမှဲ အဃိန့ၣ်န့ၣ် အဝဲန့ၣ်နီၤ ဘၣ်ဃးဒီးလၢမုၢ်ထီၣ်တပၤန့ၣ် အိၣ်ဝဲဒၣ်ပှဲၤပှဲၤန့ၣ် ကက့ၤကဒါကဒီးလၢအမဲရကၤတစဲးဖိနီၤ ဒီပုၢ်ဝဲၢ်နီၤ. အမဲရကၤန့ၣ် ကဘၣ်ထွဲတၢ်ဂ့ၢ်ခံထံၣ်ဘၣ်ဃးဝဲဒၣ်လၢ immigration လၢ ပှၤဟဲစံၣ်နုာ်ဝဲဒၣ်လၢအမဲရကၤကီၢ်ပူၤလၢတဘၣ်တၢ်သိၣ်တၢ်သီတခါဒီး ပကတဲလိာ်သး ဘၣ်ဃးတစဲးဖိဒီးလၢဒ်သိးပသ့ၣ်ညါလီၤနီၤ ခဲခဲန့ၣ် Biden မ့ၢ်ဂ့ၤ Trump မ့ၢ်ဂ့ၤ အဝဲဟူးဂဲၤဝဲဒၣ်လၢတၢ်လီၤယွ့မဲ တၢ်လီၤဆွဲမဲ တမ့ၢ်ယွ့မဲဘၣ် တၢ်လီၤ ပှၤကဃုထၢအဂီၢ်မ့ၢ်တၢ်လီၤ ပှၤလီၤစံယိမဲသ့ၣ်တဖၣ်န့ၣ်မ့ၢ်နီၤ အဖၢမုၢ်န့ၣ်ဒီးတနံၤအံၤ တၢ်ကစီၣ်တဲဝဲစဲးဖိလီၤ ပကတဲလိာ်သးနီၤ ဘၣ်မနုၤအဃိလဲၣ် အဝဲလၢမ့မ့ၢ်လၢကီၢ်ခိၣ်လီၢ်လံၤ Trump မ့ၢ်နီၤ ကီၢ်ခိၣ်လီၢ်လံၤ Donald Trump န့ၣ် MAGA နီၤ တၢ်လၢ MAGA န့ၣ် အဝဲဒၣ် Make America Great Again န့ၣ် အကဲဝဲဒၣ် Trump အ motto မ့ၢ်နီၤ ကဲဝဲဒၣ် Trump အ motto လၢအဝဲ ပာ်ဝဲဒၣ်ထီၣ်မ့ၢ်လီၤ We make America great again မ့ၢ်နီၤ အဝဲန့ၣ် Republican အဖွဲ့နီၤ တမ့ၢ်လၢ Democrat ဘၣ် ဒီး ဖဲဖဲန့ၣ်ဒီး ဒ်သိးပတဲန့ၣ် တဘၣ်ဝဲဒၣ် Biden အသးဘၣ်ဒီး တဘျီလၢ်လၢ် အဝဲ Biden မ့ၢ်လီၤဟးဆွဲမဲ ဟးလီၤလၢပှၤကမျၢၢ်ကျါအဖၢမုၢ်န့ၣ်ဒီး အဝဲတဲဝဲဒၣ်ဒီး တဲဘၣ်ထွဲဘၣ်ဃးဝဲဒၣ်ဒီး Trump ဘၣ်မနုၤအဃိလဲၣ် ခဲကဲန့ၣ် မ့ၢ်တဲန့ၣ် ပှၤလၢ คู่แข่ง န့ၣ် ဒ်သိးလၢကလဲၣ် ပှၤလၢ ပြၢ challenge မ့ၢ်နီၤ ပှၤလၢအပြၢဒီးန့ၣ် အိၣ်ဝဲဒၣ် Trump လီၤ. အဒိၣ်မးအဆူၣ်မးမ့ၢ်နီၤ ပတဲန့ၣ်မး အ strong န့ၣ် ဘၣ်မနုၤအဃိလဲၣ် Trump နာ်က့ဒၣ် ပှၤတဂၤအံၤမ့ၢ်နီၤ ပှၤတဂၤအံၤအဃိန့ၣ်ဒီး အိၣ်ဒီးစိကမီၤ အိၣ်ဒီးကျိၣ်စ့မ့ၢ်ဧါ ကဲဒိၣ်ကဲထီ အဃိန့ၣ် ဘၣ်ဒီးတဲဝဲဒၣ်လၢ ပှၤအမဲရကၤဖိသ့ၣ်ဧၢ, သုမ့ၢ်ဃုထၢဝဲဒၣ်သုခိၣ်သုနၢ်အသီတဘျီ အဝဲဒၣ်အဲၣ်ဒိးကဲဒ်ယမ့ၢ်နီၤ Biden န့ၣ် န့ၢ်အီၤဃိးဆံလံ ကနီၤကရဲလံဒ်သိးပတဲန့ၣ်, မ့ၢ်ဃုထၢသုကီၢ်ခိၣ်သီတဘျီဒီး သုမ့ၢ်မၤလၢ MAGA မ့ၢ်နီၤ, MAGA ဒ်သိးပတဲန့ၣ် Make America Great Again န့ၣ် အဝဲန့ၣ် သုထံသုကီၢ်ဒီးကဘၣ်နးမ့ၢ်နီၤ, အဃိန့ၣ်ဒီး ပလီၢ်ကီဝဲဒၣ်ပထံပကီၢ်န့ၣ်လၢ Democrat, democracy အပျဲၢ်အဝၤ Trump နာ်က့ democracy လီၤ တမ့ၢ် democracy တမ့ၢ်ဘၣ် နာ်က့အဝဲန့ၣ်လီၤဆီတကဲး တၢ်လၢ Republican န့ၣ် ပသ့ၣ်ညါလီၤနီၤ, အဃိန့ၣ်ဒီး အဝဲအဲၣ်ဒိးကတိၤထီဒါဝဲဒၣ်လၢ ဒီးဒ်သိးလၢအမဲကနၢၤပှၤကယုၢ်အဂီၢ်ဒီး အဝဲဘၣ်တဲအၢဝဲလၢန့ၣ်ပၢ်မ့ၢ်မ့ၢ် အဘၣ်တဲဂ့ၤလီၤကစၢ်သးယဲန့ၣ်မ့ၢ်နီၤ ပဘၣ်နၢ်ပၢၢ်တၢ်န့ၣ်, တဲဝဲဒၣ်ကဲန့ၣ်မ့ၢ်နီၤ အဃိန့ၣ် ဒုးပလီၢ်ဝဲဒၣ်ပှၤလၢကဃုထၢမဲ သီတဘျီဒီး အဲၣ်ဒိးလၢပှၤယုၢ်အီၤမ့ၢ်နီၤ Biden န့ၣ် အဃိန့ၣ် သုယုၢ်တယုၢ်တဘၣ်ဃးယၤဘၣ် ယအိၣ်လၢအမဲရကၤဘၣ်နီၤ, အန့ၣ်ပတဲပျးလိာ်သးတကဲးကဲးလီၤ သုကီၢ်ခိၣ်စးလီၤ စးထီၣ်လၢဆွဲမဲလံနီၤ တဲဝဲဒၣ်လၢ Trump န့ၣ် ဒ်အံၤဒ်နုၤနီၤ ဒီး Trump ဒီးက့ၤတဲကဒါက့ၤလၢ Biden န့ၣ် ကဲအံၤဒ်အံၤဒ်နုၤ အဃိန့ၣ်ဒီး အဂ့ၤဖဲလဲၣ်အၢဖဲလဲၣ်ဒီး ယဒွးတဘၣ်ဘၣ်နီၤ ကွၢ်လၢသုကစၢ်ဃုထၢလီၤနီၤ, ဘျီဒီးပကလဲၤဝဲ sorry ယကလဲၤဝဲဒၣ်တၢ်ဂ့ၢ်ခိၣ်တီအသီတခါ တခါယတတဲနီတဘျီဘၣ်, တဲလိာ်သးစဲးဖိ အဝဲ ဒီပုၢ်ဝဲၢ်နီၤ ဒ်သိးလၢဝဲ ပအိၣ်လၢယိၤကီၢ်ကီၢ်ပယီၤဒုက္ခသည် ပဟဲဝဲဒၣ်လၢ ကီၢ်ချၢ immigrant ဒုက္ခသည် ကဲမ့ၢ်နီၤ ပှၤလဲၤဟံးပှၤဒီး UN နီၣ်ဂံၢ်နီၣ်ဒွး ပဟဲပှၤလဲၤတီပှၤလၢကါ ပှၤလဲၤတီပှၤလၢကဘီယူၤ ပဟဲဘၣ်ဘျ့ဘျ့ဆှီဆှီနီၤ လၢအံၤတဒူၣ်အံၤန့ၣ် အဝဲ တၢ်လၢပှၤအိၣ်လၢ Colombia ဒူၣ်န့ၣ် အဝဲအတကွၢ်ဒီးပှၤဒိၣ်ဒိၣ်ဘၣ်ဒီပုၢ်ဝဲၢ်နီၤ တမ့ၢ်ကီၤလၤဝါဘၣ်နီၤ ပှၤ Colombia ဒူၣ်န့ၣ် အလီၤပှၤ Asia ဒ်သိးပှၤလီၤ. အဝဲသ့ၣ်န့ၣ် ဟဲတဆီတဆီနီၤ ဟဲဒ်သိးလၢလဲၤစံၣ်နုာ်ဝဲဒၣ်လၢ အမဲရကၤကီၢ်နီၤ အမဲရကၤကီၢ်န့ၣ် တနံၣ်တနံၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးပှၤဟဲနုာ်လီၤလၢအကီၢ်ပူၤ ဟဲခီဝဲဒၣ်ထံဆၢကီၢ်ဆၢခူသူၣ်တရၢတမ့ၢ်နီၤ တမ့ၢ်ဟဲဒ်သိးပဟဲတရၢဘၣ်. အဃိသတးန့ၣ်ဒီး အိၣ်ဝဲဒၣ်ဒီဒူၣ်တၢ်ဂ့ၢ်ကီ ဒီး ပနၢ်ဟူမးမးလီၤနီၤ ပနၢ်ဟူမးမးလီၤ ပှၤလၢ Mexico သ့ၣ်တဖၣ်ဟဲစံၣ်မ့ၢ်ဧါ ဟဲကျဲဝဲဒၣ်တဆီတဆီဒ်လဲၣ်န့ၣ် ပကတဲဘၣ်လိာ်သးတစဲးတမှဲၤဖိ အနီၢ်ကီၢ်ဒ်န့ၣ် ဘၣ်ဃးဒ်တဘၣ်ဃးပှၤဘၣ်နာ်က့ ပအဲၣ်ဒိးရှဲန့ၢ်လိာ်သးမ့ၢ်နီၤ ဘၣ်မနုၤအဃိလဲၣ် ပနၢ်ဟူမးမးလၢတၢ်ကစီၣ်ပူၤလၢအဝဲဒၣ်အမဲရကၤကီၢ်န့ၣ် ပှၤလဲၤစံၣ်နီၤ နာ်က့န့ၣ် လဲၤစံၣ်ကျဲကဲလဲၣ်န့ၣ် ဒ်သိးပတဲန့ၣ်မ့ၢ်နီၤ အဝဲန့ၣ် Colombia နီၤ ကွၢ်ဖဲအံၤ Colombia အဃိန့ၣ် ပှၤအိၣ်လၢ Colombia အိၣ်လၢ Mexico န့ၣ် ကဘၣ်လဲၤဝဲဒၣ်တဆီတဆီန့ၣ် လဲၤဝဲဒၣ်ကဲလဲၣ်မ့ၢ်နီၤ အဃိန့ၣ် တဘျီတခီၣ်န့ၣ် တမ့ၢ်ထဲ Mexico လဲၤစံၣ်ဘၣ်နီၤ ပှၤလၢလဲၤစံၣ်ဝဲဒၣ်လၢအမဲရကၤကီၢ်ပူၤန့ၣ်နီၤ ဒ်သိးပတဲန့ၣ် စးထီၣ်ဝဲဒၣ်လၢ Colombia နီၤ အဝဲဒၣ် Colombia လီၤန့ၣ် ကိးဝဲဒၣ် Panama, Panama နီၤ Panama ဖဲအံၤဘျီဒ်န့ၣ် ကဘၣ်လဲၤကျဲဝဲဒၣ်တၢ်တခါအံၤမ့ၢ်နီၤ အဃိန့ၣ် ကဘၣ်ဒိးထီၣ်ဝဲဒၣ် sorry ကဘၣ်ဒိးထီၣ်ဝဲဒၣ်ကဘီ ကဘၣ်ခီပီၣ်လဲၣ်နီၤ ကဘၣ်ဒိးဝဲဒၣ်ကဘီ ဝံၤဘျီမး ကဘၣ်လဲၤခီဝဲဒၣ်ပှၢ်တဘ့ၣ်အံၤနီၤ ပှၢ်တဘ့ၣ်န့ၣ် အဝဲ ပှၢ်တဘ့ၣ်န့ၣ် အကိးဝဲဒၣ်လၢ အဝဲမနုၤလဲၣ် Darien မ့ၢ်နီၤ အဝဲပှၢ်တဘ့ၣ်န့ၣ် အအိၣ်ဝဲဒၣ်ကံလိတကထိ sorry အကံလိ160 ကံလိ မ့မ့ၢ်ဟးလၢခီၣ်န့ၣ်တနွံ နီၤ အဃိန့ၣ် ကဘၣ်လဲၤဝဲဒၣ်တဘီၣ်ဘၣ် အဝဲဒၣ်လဲၤခီဝဲဒၣ်ပှၢ်ဖဲတဘ့ၣ် ကဘၣ်ဒိးဝဲဒၣ်ကဘီဒီးလဲၤခီဝဲဒၣ်ပှၢ်တၢ်ဟးခူသူၣ်မ့ၢ်နီၤ တၢ်လဲၤခူသူၣ်အဃိန့ၣ် နဘၣ်လဲၤလၢပှၢ်ပူၤလီၤ အဝဲလဲၤခူသူၣ်ဝဲဒၣ်လၢပှၢ်တဘ့ၣ်န့ၣ် မ့ၢ်ဟးလၢခီၣ်န့ၣ်တနွံ ဒီးပှၢ်တဘ့ၣ်န့ၣ် တမ့ၢ်ဝဲဒၣ်ပှၢ်ကလီကလီဘၣ် အကဲပှၢ်လၢ ပှၢ်ဒိၣ်ပှၢ်ယိာ်လၢပှၢ်လၢအလီၤဘၣ်ယိၣ်ဒိၣ်မးနီၤ အိၣ်ဝဲဒၣ်လၢဟီၣ်ခိၣ်အပတီၢ်ယါ တၢ်အၢတၢ်သီပှၤမၤကၤပံာ်မၤကၤယါမၤကသံၣ်ကသီအိၣ်ဖဲန့ၣ်နီၤ ဘျီဒီးဆၣ်ဖိကီၢ်ဖိလၢအဒူတၢ်စုတၢ်ပျၢ်အိၣ်ဖဲန့ၣ် တၢ်အၢတၢ်သီအိၣ်ဖဲန့ၣ် တၢ်အိၣ်ဖဲန့ၣ် တၢ်အၢတၢ်သီမနုၤအိၣ်ဖဲပှၢ်ပူၤခဲလၢာ်အဃိန့ၣ် ကလိလိပှၤကလဲၤတုၤဝဲဒၣ်ဆူအမဲရကၤကီၢ် လၢပှၤလဲၤစံၣ်တရၢန့ၣ်မ့ၢ်နီၤ ကဘၣ်လဲၤခီဝဲဒၣ်တၢ်တရၢန့ၣ် တဲဝဲဒၣ်တနံၣ်ဒီးတနံၣ်န့ၣ်နီၤ သံ200 300 200 300နီၤ ဒီးထဲလၢတနံၣ်ညါအံၤန့ၣ် တဲဝဲဒၣ် ပှၤစးထီၣ်ဟးဝဲဒၣ်တဆီတဆီတဆီလီၤ လဲၤခီဝဲဒၣ် Mexico လီၤ လဲၤခီဝဲဒၣ် တုၤလၢကျဲမုၢ်ဖးဒိၣ်လီၤ လဲၤဟးလၢခီၣ်နီၤ ဟးလၢခီၣ်ဘျီဒီးလဲၤဝဲဒၣ်ဖဲကီၢ်ဆၢတတီၤအံၤလီၤ မ့ၢ်လဲၤဝဲနုာ်လၢအမဲရကၤကီၢ်မ့ၢ်နီၤ လဲၤဘၢၣ်ဖျိအဃိန့ၣ် ကဘၣ်လဲၤန့ၣ် ကဘၣ်လဲၤခီဝဲဒၣ်မဲာ်မုၢ်ခိၣ်တနီၤ ကဘၣ်လဲၤခီထံကျိ ဘၣ်လဲၤခီပှၢ်နီၤ ဟးလၢခီၣ်လီၤပာ်ဒီးဖိဒံဖိသၣ်ဒီးသးပှၢ်မ့ၢ်ဒ်သိးတဲလဲၤလဲၤသံလၢကျဲတနီၤ တတုၤဘၣ် အဝဲန့ၣ်န့ၣ် ဟီဒုဒီး မ့ၢ်ကွၢ်တကပၤလၢဟီၣ်ခိၣ်ချၢဒီတဖျၢၣ်ဒီး အဝဲန့ၣ်န့ၣ် IOM ဟီဒုဒီး ပှၤလၢအဆှၢဒ်သိးလၢ ဆှၢဝဲဒၣ်ပှၤခီၣ်ထံးခီၣ်ကီၢ်တရၢန့ၣ်ဟီဒီး ကွၢ်ဝဲဒၣ် တၢ်ခါအံၤန့ၣ် မ့ၢ်ကွၢ်လၢပှၤ human right ကွၢ်ပှၤဟီၣ်ခိၣ်ဖိတခီပၤဟီဒီး လီၤသးဘၣ်ဒိလီၤသးကညီၤကစီဒီနီၤ အဝဲသ့ၣ်ဂုာ်ကျဲးစၢးစံၣ်ဖျဲးသးဒီး အဲၣ်ဒိးလဲၤဃုတၢ်အိၣ်မူလၢအသီသီဒ်သိးပှၤပဟဲလၢကီၢ်ချၢအအိၣ်ကဲဘိစၢ်မ့ၢ်နီၤ အဝဲသ့ၣ်အီၤဒီးဟဲလၢတၢ်ခူသူၣ်ဖီခိၣ်ဟဲဝဲဒၣ်ကျဲတဘိဃီဒီး တဲဝဲဒၣ်ကဲန့ၣ် ဒီးထဲတနံၣ်ညါအံၤန့ၣ်ဒီး အမဲရကၤတဲဝဲဒၣ်ပှၤလၢဟဲစံၣ်ဝဲဒၣ်လၢ immigration လၢ illegal တဘၣ်တၢ်သိၣ်တၢ်သီဒ်သိးကျဲသ့ၣ်တဖၣ်အံၤနီၤ တဲဝဲဒၣ် အိၣ်ဝဲဒၣ် တဘျုး အဝဲဒၣ်ဖဲလၢ2022န့ၣ်နီၤ အိၣ်ဝဲဒၣ်တဘျုးကလီၢ်ညါ ဒီးဖဲန့ၣ် အသံဝဲဒၣ်န့ၣ်အိၣ်ဝဲဒၣ်300 ဘျဲၣ်နီၤ ပက့ၤဂ့ၤဒၣ်လၢ2022န့ၣ် အသံဝဲဒၣ်200 ဘျဲၣ် ဒ်သိးပတဲန့ၣ် တနံၣ်တနံၣ်ဒီးအဝဲဟဲအါထီၣ် တနံၣ်တနံၣ်ဒီးအသံအါထီၣ် ဘၣ်ဃးဒီးတၢ်ဂ့ၢ်တခါအံၤအဖီခိၣ်န့ၣ်နီၤ လၢအပူၤကွံာ်ပကနၢ်ဟူဘၣ်ဝဲဒၣ်လၢ ဘၣ်မနုၤအဃိလၢအဝဲဟဲကျဲဖဲလဲၣ်ဟဲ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 န့ၣ် အကတၢၢ်န့ၣ် ကဘၣ်ဝဲနုာ်လီၤဝဲဒၣ်လၢ Mexico ဒီး လၢတၢ်ဂ့ၢ်ကဲန့ၣ်အဃိန့ၣ် ဒ်အမဲရကၤန့ၣ် အဲၣ်ဒိးတ့ထီၣ်ဝဲဒၣ်အတီၤလၢညါ ပနၢ်ဟူယါန့ၣ် အဲၣ်ဒိးတ့ထီၣ်ဝဲဒၣ်အဂၢၤဒ်သိးလၢ တၢ်ဂ့ၢ်အါမံၤအဖီခိၣ်န့ၣ် အဝဲအဲၣ်ဒိးတ့ထီၣ်ဝဲဒၣ်အတီၤဒ်သိးလၢတခါအံၤမ့ၢ်နီၤ အဃိန့ၣ် အမဲရကၤ ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ဟဲ immigration လၢ illegal တဘၣ်တၢ်သိၣ်တၢ်သီလၢအကီၢ်န့ၣ် တနံၣ်တနံၣ်န့ၣ် လၢအကလီၢ်ညါအဃိဒီး အကစၢ်မၤဝဲတပယ့ၢ်ဘၣ် အဃိန့ၣ်ဒီး အဲၣ်ဒိးမၤထီၣ်ဝဲဒၣ်အတီၤမ့ၢ်နီၤ လၢအပူၤကွံာ်န့ၣ်ဒီး ဒ်သိးပနၢ်ဟူန့ၣ် တ့ထီၣ်ဝဲဒၣ်တနီၤမ့ၢ်ဧါ အတီၤတခါန့ၣ် လၢကဘျီးတံၢ်ဝဲဒၣ်တၢ်ဂ့ၢ်တဘျုးမံၤနီၤ ဘၣ်မနုၤအဃိလၢ Mexico ကီၢ်ပူၤအီၤဒ်န့ၣ် တၢ်အၢတၢ်သီအိၣ်အါမး ပှၤမၤကဲအအိၣ်ဖဲန့ၣ် ပှၤမၤကၤပံၤမၤကၤယါမါသ့ၣ်တဖၣ်န့ၣ် အစိကမီၤဒိၣ်န့ၢ်ဒံးပှၤလၢ ပဒိၣ်ပပှၢ်ဒံးနီၤ ပဒိၣ်ပပှၢ်ဖဲလဲၣ် ပဒိၣ်ပပှၢ်ပလံၤဖဲလဲၣ် ပလံၤန့ၣ် မ့ၢ်တိၢ်ဃီၤဒီးကဲန့ၣ် ပှၤန့ၢ်ဃီၤလၢ အဝဲဒၣ် dollar န့ၣ်န့ၣ် ဘှ့ၣ်ပြံလီၤနီၤ အဃိန့ၣ်န့ၣ် အမဲရကၤန့ၣ် ဘၣ်ကွၢ်ဆၢၣ်မဲာ်တၢ်ကဲန့ၣ်တခါယံၤမ့ၢ်နီၤ ပတစဲးတမှဲလၢပတဲဘၣ်န့ၣ်လိာ်သးအဃိန့ၣ်ဒီး မ့မ့ၢ်ပှၤန့ၣ် ပကဟဲပီၢ်ပီၣ်လဲၣ်ဒီး ပမၤယဲၢ်ဒီး ပမၤတပ့ၢ်ဘၣ် ဘၣ်ဟဲပီၢ်ဝဲဒၣ် Pacific ပီၣ်လဲၣ်ဖဲန့ၣ် Atlantic ပီၣ်လဲၣ်ဖဲန့ၣ် ပဟဲတတုၤဘၣ် အဝဲသ့ၣ်န့ၣ် ပတဲဒ်မးလၢအဂၤလၢအကလးလၢအကလီၢ်န့ၣ် သံတလီၢ် 200 300 န့ၣ် လဲၤတုၤဒံးဖးအါဒံးမ့ၢ်နီၤ အဝဲန့ၣ် ပှၤဟီၣ်ခိၣ်ဖိတၢ်ဘၣ်ကွၢ်ဆၢၣ်မဲာ်တခါလၢပ ရှဲန့ၢ်လိာ်သးတနံၤညါအံၤတဟါညါအံၤနီၤ ကီၢ်လၢအဂၤအိၣ်ဝဲဒၣ်တဘျုးဘ့ၣ် ဒ်သိးပတဲန့ၣ် မ့မ့ၢ်လၢကီၢ်ဆၢလၢတဘၣ်ခီပီၣ်လဲၣ် တဘၣ်ခီပှၢ်ကျါန့ၣ်မးနးဒံးနီၤ အိၣ်ဒီးလၢဂၢၤတဘိလီၢ်ကျါန့ၣ် နခွံထီၣ်ညီဒိၣ်ဒံး အဝဲန့ၣ်န့ၣ်တခါနီၤ တဟါညါဒ်လူၤပျံၤလီၤ comment အိၣ်နီတမံၤဘၣ် ကဲလဲၣ်ကဲလဲၣ်ဒီး တၢ်ဘျုးဒိၣ်မးလၢ ပှၤကိးဂၤဒဲးဒိကနၣ်တၢ်နီၤ ယတဲတၢ်ကစီၣ်ယကူးဖဲမ့ၢ်ကအု ယကွၢ်တၢ်ကစီၣ်နာ်က့ ယကွၢ်ဝဲဒၣ်တၢ်ကစီၣ် ပှၤတဲတၢ်ကစီၣ်နာ်က့ အကူးဒ်သိးယၤယဲလီၤ အီ ယဆိကမိၣ်သး ပှၤကူးတအိၣ်ထဲယၤဘၣ်မးနီၤ ပှၤကညီလၢအဂၤနာ်က့ အဝဲတဲတၢ်ကစီၣ်အကူး အကူးနာ်က့ ဆၢကတီၢ်ဘၣ်တဲတၢ်ကစီၣ် အဘၣ်တဲတၢ်ကစီၣ် အဝဲကူးခီခီ အဝဲဃ့ဝံသးစူၤခီခီယဲလီၤ ကဲလဲၣ်ကဲလဲၣ်ဒီး ပကထံၣ်လိာ်သးနီၤ တၢ်ဘျုးနီၤ.